ဂီၤနံၤဟါနၤလၢအဂ့ၤ ပုၢ်ဝဲၢ်ဖိ, တအိၣ်လိာ်သးလီၤလံနဂီၤညါ, ကိးခံ ကိးခံ, လၢဟဲဟးလၢ ပှၤ ပပာ်တၢ်သ့ၣ်နီၣ်နီၤ, ဘၣ်သ့ၣ်ကဟဲတုၤလီၤလၢခံဒီး မ့ၢ်ပှဲၤဘျီသ့ၣ်ညါဘၣ်, ဒဲ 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 ဘၣ်ပာ်တပာ်ဘၣ်ဒီး တၢ်ကိၢ်ဂၤတတုၤ, မုၢ်တံၢ် ဟဲထီၣ်လိာ်ဒီးသဲးသၣ်နီၤ, ထီၣ်လၢလိာ်သဲးသၣ်လၢကျီ, အီၣ်ပယၤလၢသဲးကျီထီနီတမီဒီး, ဝံၤမးဒီး, ပကလဲၤကဒါက့ၤ, ပကလဲၤကဒါက့ၤလၢအဝဲဒၣ် ကၠီ SD ဆါ အဝဲဒၣ် အထီၣ်ဟံၣ်နီၤ. အိၣ်လၢမဲာ်လးဒီး ဟဲထီၣ်အီၣ်တုၤတဝီ, ဒုးညါလဲၣ်လဲၣ်, ဟဲဒံးဟဲထံၣ်နီၢ်ခီၣ်ဘၣ်, အပမၤန့ၢ်ဆၣ်ဃီမူကိး, သ့ၣ်ညါ, ဘၣ်ဟဲထီၣ်ဒံးဒံးကဖီဒံးဘိတ့ၢ်, ဟဲမၤနၤလၢခံဘၣ်နီၤ ဟဲဟးမ့ၢ်အဂီၢ်, တၢ်ဟးပှၤနံၤအိၣ် ပှၤနါအိၣ် ပှၤတဖျၢၣ်အိၣ်, ပှၤနံၤ ပှၤနါ ပှၤတဖျၢၣ်နီၤ, ပှၤဒိးန့ၣ်လၢကဆါ အတၢ်အဘၣ်ဒၣ်န့ၣ်တလါခံလါဒံးလီၤ, အဝဲမၤ အဝဲမၤလၢ လၢပှဲၤလီၤဝဲသဲးသၣ်, လၢအတၢ်ဒိၣ်ဒိၣ်န့ၣ် ပျၢ်လီၤလၢတၢ်ဟဲပူၤလၢ, တၢ်တခါအံၤဒ်န့ၣ်, လံာ်မိၢ်သၣ်နီၤ လံာ်မိၢ်သၣ်, လံာ်မိၢ်သၣ် လံာ်မိၢ်သၣ် ထံထီၣ်ပၢထံမူနီၤ, အဝဲ တၢ်ဒိၣ်အံၤတလီၤသံးဘၣ်တဲဝဲ, ထံလီၢ်အကစၢ်အိၣ်, အကစၢ်အိၣ်တဂၤနီၤ. ကဲဒီပုၢ်ဝဲၢ် တကၠိဖိမးနီၤ ပကလဲၤကဒါအံၤလၢ ကၠီ SD ထီၣ်ဟံၣ်သီနီၤ, တကၠိဖိမး ပကလဲၤလၢအဝဲ SD ထီၣ်ဟံၣ်သီနီၤ ပုၢ်ဝဲၢ်ဖိ, ခဲခဲအံၤန့ၣ် အဝဲ မ့ၢ်ပဟဲ အဝဲ မ့ၢ်န့ၣ် ဟဲကွၢ်ဆိနီၤဂၤ တၢ်ပဟဲမံဒီး အဝဲနီၤဂၤလၢဟံၣ်မး, မ့ၢ်န့ၣ် လၢ တကၠိဖိဒီး ပကလဲၤလၢ SD ထီၣ်အီၤနီၤ, ထံၣ်လီၤသး. ပယၤနီၢ်ကီၢ်လီၤနီၤ, နမ့ၢ်မၤသ့ဘုနီၤ နက့ၤဝဲအတကဲးသးဘၣ်ဘုနာ်က့ဒီး ဟးဂီၤအဘ့ၣ်ဘၣ်အံၤ, လဲၤပုၢ်ဝဲၢ်ဖိ သဲးသၣ် သဲးသၣ်, သဲးသၣ်လၢကျီၢ်ထီ, ပှၤလီၤတဲာ်လဲၤလဲၤ. ဒီဒူၣ်ဒီးသဲးသၣ်လီၤတဲာ်. တၢ်မ့ၢ်နီၢ်ဘုၣ်ဆ့ပာ်မံလၢပာ်ထီၣ်ထံနီၤ, တၢ်ယအီၣ်, ပအီၣ်တပကၢ်အီၣ်လၢအဃံအိၣ်အါဘၣ်န့ၣ်, နမၤပာ်တဖျါဒိၣ်န့ၣ်, အဝံၣ်သိနာ်က့အဃံအိၣ်အါယအီၣ်မ့ၤလီၤ. မ့ၢ်ဘၣ်န့ၣ်, ဒီးယမုၢ်ခွါဒိၣ်ဟဲ တၢ်ဟဲဟံးထိးမး ဟဲဟံးလၢယပုၢ်ဒၣ်, နညၣ်ဒိၣ်တၢ်ဟဲပိာ်ခံ တၢ်ပျံၤအီၤမ့ၢ်ဧါ, အနၢ်ဟူဘၣ်ပှၤကလုၢ်ဟးထံဖိ, သဲးသၣ်လီၤခိးကွၢ်က့ၤဒီးခဲကိာ်ထံၣ်ဒီးနီၤ. ကဲ ပုၢ်ဖိဝဲၢ်ဖိ ကၠီဒဲဒဲထုသဲးသၣ်လံ, လၢအံၤ လၢအံၤ လၢအံၤ, ပသဲးသၣ်လဲၤလဲၤဝဲ, မ့ၢ် မ့ၢ်. ယမၢ ယထုန့ၢ်ပှၤန့ၣ်တတုၤလီၤဒံးဘၣ်ဘၣ်လီၤ ယမၢပှၤကၢ်ယထုယဲ, ပကၢ်မၤတမုာ် ပမၤဘ့ၣ်မုာ်ဘၣ်, မ့ၢ်ထုန့ၢ်ပသးပှၢ် ပသးပှၢ်မၤမုာ်ဒိၣ်ပထုမုာ်, ဘၣ်, ကဘၣ်မၤမုာ်ကိးလီၤ, သဲးသၣ်လၢကျီၢ်ထီ, ကျီၢ်ထီ, လၢကီၢ်ချၢသ့ၣ်အီၣ်န့ၢ်မး, န့ၣ် န့ၣ် ဟဲမ့ၢ်တုၤဒီးဟဲအီၣ်န့ၢ်လီၤ, နီၢ်နီၢ်ဆံးမၢ ထုဝဲဒၣ်ယဲနၤ, တၢ်သဲးသၣ်ဘၣ်, ထုသဲးသၣ်နီၤ. ကွၢ်ထံနီၤ, အပှၤထံဆါပပှၤဂီၢ်, အန့ၣ်ထုန့ၢ်ခဲလၢာ်ဒီး, ထံဆါနီၤ, လီၤထါ လီၤထါ, လီၤတံၢ်ဝဲနီၤ ပပှၤဂီၢ်ထုန့ၢ်ခဲလၢာ်ဒီး လီၤဝဲ မ့မ့ၢ်ကကဒီး ကွၢ်လိၣ်တဲလၢၤဝဲလဲၣ် မုၢ်ကီးမးဃးယုၢ်ထီၣ်ဘှဲၣ်မး အပူၤဂ့ၤထံဆါဒံးဒီး, ကဲ အဝဲ ပထံၣ်ဒီးလိာ်သးခဲကိးနီၤ, ခဲကိးသ့လဲၣ်, ဖဲန့ၣ်ဖးလံဧါ, ပှၤဖုဝဲဖိထံဆးတၢ်လီၢ်တီၤဒီးခုၣ်ယုၢ်ဝဲ, မ့ၢ်တစၢၤတဖျၢၣ်ဒီး လၢသဲးထူခီၣ်ထံးဒီး မ့ၢ်ကိးကဟူပိာ် ကဲ ဖုဝဲဖိပကလဲၤလၢန့ၣ်တကျီၢ်လီၤနီၤ. မိၢ်ပၢ်တၢ်ကဲနုၤဒ်လဲၣ် လၢဂၤပာ်အလဲၤကၢၤ နီၢ်ကဲဒၣ်ဒဲးလီၢ်ခံ ဒဲးလီၢ်ခံ ဖးဖးဒၣ်ကဲဒဲးလီၢ်ခံ အဝဲလီၤတဲာ် ဟဲဒီးလၢသီလိၣ်ဒီးနီၤ ပဝဲဖိအဝဲမုၢ်ကီး အအိၣ်ခံကျီၢ်အတၢ်နီၤ သူၣ်ဒၣ်အဝဲလၢန့ၣ်တကျီၢ်လၢတကျီၢ် စဲးကျီၢ် စဲးကျီၢ် Amazing ညါဒီးသးထီၣ်တီ တၢ်ခါကဲကူဧါလၢ လၢမၤဖုဘၣ်ဖိလီၤတဲာ်ဘီပာ် လၢ လၢ ဝဲ တဲသး တဲသး ထီၣ်တဲသးလၢကျီထီၣ် ပှၤလဲၤဘိဘၣ်ဘိ သးမစုထီၣ်လံ ချုးချုးချုး သးတမံဒံးဘၣ်နီၤ ပှၤသဲးထူၣ်ကနး ပှၤဝဲဘိ လီၤထါ လီၤထါ ပှၤကါဖဲ ကါဖဲလံ ဒ်န့ၣ်ပျးသုကါဖဲ သးညါချုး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 လံ သးလဲၤလဲၤဝဲ အိၣ်ညါတိၢ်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  သးထီၣ်ကနးလီၤ တၢ်ဖျၢၣ်ဒီးအီၣ်သ့ဒံးဒီးဝဲ သးမံ တၢ်သုဒၢတဒၢဒ်အဒံၣ်အိၣ်လီၤဒီး ကါဖဲချံ ကါဖဲချံ ကါဖဲသးထီၣ်လံ သးဃ့နီၤန့ၣ် လၢဘိဘၣ်ဘိ ကဲ OK ထံၣ်လိာ်သး ပၢ်ဖိဘၣ်ဖိ ကျီထီၣ်ဒုးတၢ်လီၢ်မးမး ဟဲလၢနီၢ်ရၤကရၢ ဟဲထၢသဲးသၣ်နီၤ ခဲဒီးပထၢသဲးသၣ်ဝံၤလံ ပကက့ၤလီၤနီၤ ပကက့ၤဘျီပကလဲၤကဒါအံၤလၢ အဝဲ ကၠီအဲၣ်ဒံးဆါထီၣ်ဟံၣ်နီၤ ကဲ let's go ထံၣ်လိာ်သး ပဖိဝဲဖိ ပနၢ်သၣ်နာ်က့ free လီၤနီၤ အိၣ်လီၤတဲာ်အီၤခီလီၤ ကဲ ပှၤဖိလဲၣ် သဲးသၣ်နီၤ. တဘျုးမံၤဘီသဲးမံၤဘီနီၤ. အဝဲ ပကဒံလီၤနီၤ. အဝဲမၤသး ခဲခဲဘၣ်ဒီး ဘၣ်ဂီၤထီၣ်လံလီၤန့ၣ်နီၤ. ကဲ ဖိပှၤဖိ သဲးသၣ်တတဲမ့ၢ်ဧါ. တမ့ၢ်ယလူၢ်ဖံဂီၢ်ဒီး ယမိၢ်ယပၢ်ဂီၢ်ဘၣ်. ယဂီၢ်တဂၤဘၣ်. ယဂီၢ်တဂၤလီၤမး. ပဟဲဖံးဒီး မုၢ်ဂ့ၤသၣ်အီၤပအီၣ်ဘၣ်နီၤ, သဲးသၣ်အီၤန့ၢ်အီၣ်ဘၣ်. ပဒွဲၣ်သၣ်မ့ၢ်က့ၤတီ လံ, မုၢ်ကီးလၢန့ၣ်န့ၣ် မၤဒိၣ်ဝဲခံဖျၢၣ်ညါ, လဲၤခါန့ၣ်လီၤ. လၢခံမးမ့ၢ်လဲၤဟးအိၣ်ပှၤဒီး အဝဲပကဃုပာ်တၢ်အီၣ်တၢ်အီမံၤမံၤယဲနီၤ. ဘၣ်ဃုပာ်ဒ်လဲၣ်မးသ့ၣ်ညါဘၣ် တၢ်အိၣ်နီတမံၤဘၣ်. တၢ်မဲာ်လးသူဒၣ်မဲာ်နီတမံၤ. ပှၤလၢပှဲၤပှဲၤဖိ, မဟါန့ၣ် ဟဲပှ့ၤညၣ်ဆၣ်မးနီၤ, ဟဲပှ့ၤညၣ်ဆၣ်အံၤ ကလဲၤစဲးတခွဲလၢမီၤကလးနီၤ, ဘၣ်ဘၣ် ဟဲတုၤဝဲလၢကျီထီၣ်တိၢ်ဝဲန့ၣ်ဧါ. တမ့ၢ်ကီးညၣ်ဒီဒူၣ်ဒီး, တမ့ၢ်ကီးညၣ်ဒီဒူၣ်ဒီး, ညၣ်ဒူၣ်န့ၣ် အီၣ်ညၣ်ဆၣ်ခါဘၣ်ဒီး, ကဲ OK ထံၣ်လီၤ, မၤလီၤဆ့ကၤကျီထီၣ်ဘ့ၣ်နကၤမုာ်ယၤ, လီၤထါလီၤနီၤ, ကွၢ်ဂ့ၤဘျၢၣ်ဘ့ၣ်ညါ, တမ့ၢ်သး ဘၣ်လၢတိၢ်, တဘၣ်ဂီၢ်ဒိၣ်ဒိၣ်ဘၣ်မး, တိၢ်တဘၣ်ဂီၢ်ဘၣ်နီၤ, ဘၣ်ဃု sponsor လၢနီၤ, အဒိၣ်အဒိၣ်နီၤ, ကဲ ပှဲၤပှဲၤဖိ ထံၣ်ညါဒီး ပကအီၣ်မ့ၤလီၤမ့ၢ်ဧါ, အီၣ်မ့ၤဒီးလံဒီး, ထါ, တၢ်လဲၤပှဲၤပှဲၤဘၣ်, လၢ ကးသၣ်, ယၤဒီးလံ ဖိဖိဂၤဖိဧၢ, ဘၣ် ကီၢ်ကးသၣ်ဝဲဘၣ်နီၤ, တၢ်လၢကီၢ်ကးသၣ်လၢပဒ့အီၤမ့ၢ်ကီးလၢနီၤကျီ, လၢအဝဲ ပၢ်န့ၣ်အကီၢ်, ယဆိကမိၣ်သးလၢ အအိၣ်ဘူးဘူးဒီးလီၢ်ခၢဝဲ ယံၣ်စ့ၢ်ကီးလီၤလဲၣ်နီၤ, ဘၣ်ဝဲဒၣ်ဝဲလၢညါ, နဲဂၤဒီးလီၢ်ခၢဝဲ ယံၣ်စ့ၢ်ကီးလီၤန့ၣ်, လဲၤဟးန့ၣ်လီၤခၢ ကံလိ 20 ညါ, ပှၤကျါန့ၣ် 1 ကံလိဘျဲၣ်န့ၣ်, ဘၣ်န့ၣ်ကဲဝဲနီၤ, အယံၤဘၣ်, မ့ၢ်ဟးလီၤတၢ်တၢ်န့ၣ်တလီၤ, กินข้าวไหม เดี๋ยวแม่ป้อน กินข้าวกันสองคำนะ เดี๋ยวแม่ป้อน เดี๋ยวแม่จะอาบน้ำ ပှၤ လီၤတံၢ် နကလဲၤထီၣ်ဘၣ်ဒီးတၢ်ဝံၤမ့ၢ် နလဲၤနတိၢ် မ့ၢ်မ့ၢ် ဘၣ်ဘၣ်လဲၤတုၤတၢ်စံၣ်ထံလီၤလၢကဲဘၣ် ပဝဲအီၤအီၤ နဝံၣ်မး ပဝဲဝံၣ်ကိးမီလီၤတံၢ်ကလး အီၤလီၤနီၤ မၤက့ၤဘှီဒ်ဒီး ပာ်ဒူကၠီက့ၤကီပာ်မံဟံၣ်လီၤ မၤယီၤန့ၣ်ဆိ နတဲလၢပှၤကညီနၤနၤတၢ် ဟဲကွၢ်မဲာ်နံၤ နံၤဘျီက့ၤ ညၣ်ကိၣ် အီက့ၤညၣ်ကိၣ်ယဲ တၢ်ဘျုး တၢ်ဘျုး ပာ်ဖှိၣ်ဝဲဖိသ့ၣ်ညါ ပအီၣ်မ့ၤဝံၤဒီး ပကလဲၤကဒါအံၤလၢကၠီစဒံဆါထီၣ်ဟံၣ်နီၤ, ကဲ ပကလဲၤလီၤ, ပှၤန့ၣ်န့ၣ်လၢမီၢ်တပိာ်ခိၣ်ဒီး တၢ်လီၢ်ကျီထီမုာ်တံၢ် တဘျုးမံၤဘီသဲးမံၤဘီ ဘျုးမံၤဘီကျီထီန့ၣ်, က့ၤဘ့ၣ်ဖိ, လီၤတံၢ် ပာ်ဖှိၣ်ဝဲဖိ, ကျဲဘိလၢၤဘၣ်လီၤ, ဖးတဘၣ်ဒီး, ဖးတဘၣ်ယဲ ဖးလၢယိၤလီၤန့ၣ်, ဖီစဲးဖိ. မုာ်မးနီၤ, ပှၤဒိဘၣ်ဖိမုာ်တပှၢ်တဲတီလီၤ, မုာ်ဒုးကၢ်ကိၢ်ဒုးအါ, တၢ်ကိၢ်တၢ်ဂီၤန့ၣ်မုာ်မး ပှဲၤထီၣ်လိာ်သး, ဒီး YouTuber ဟးကမၣ်ကျဲလၢာ်လီၤ, တဲဘၣ်ဘၣ်, မုၢ်ကီၢ်တဲလဲၣ်, ခါန့ၣ်ဟးကမၣ်ကျဲလံမး, ကမၣ်ကျဲလံလီၤ, ဘၣ်လီၤဃု, ဟဲဒံးဆါဒၢးတဘၣ်ဒီး ဟးကမၣ်ကျဲလံ ဟးကမၣ်ကျဲလံ ဘုဘိဝဲဖိ ဟးကမၣ်ကျဲလံ, အံၤစူၤစူၤလဲၤတၢ်မဲာ်ညါဒ်လၢလီၢ်ခံ ဃုဒွဲၣ် ဒွဲၣ်ဝဲ ဘၣ်ဂီၤလံ ဘၣ်ဂီၤလံ. ဒီပုၢ်ဝဲၢ်ဖိထံၣ်ညါဒီး ပဟဲဟးလၢကၠီဆါ SD အဝဲ ထီၣ်ဟံၣ်ဝံၤလံနီၤ, ပအီၣ်မ့ၤအီထံဘျီ ပကက့ၤလီၤလီၤ, ပက့ၤဟးလၢထံလီၤဆူနီၤ ပုၢ်ဝဲၢ်ဖိ, ခိးကွၢ်ဘၢဘၢ, ထံၣ်လိာ်သးလၢထံလီၤဆူထံၣ်ဒီးနီၤ, အဝဲအထီကတၢၢ်လၢကၠီၣ်တဲၣ်ကီၢ်ပူၤလီၤမ့ၢ်ဧါ, ဘၣ်ဒီးထံလီၤဆူဒိၣ်ကတၢၢ်လၢကၠီၣ်တဲၣ်ကီၢ်ပူၤနီၤ ပုၢ်ဝဲၢ်ဖိနီၤ, อันดับหนึ่งของประเทศไทยเนาะ ของโลก อันดับห้าของโลก อันดับห้าของโลกညါနီၤ, အိၣ်ဃိ, နဲနီၤဒီပုၢ်ဝဲၢ်, အဝဲ နီၣ်ဂံၢ်ယဲၢ်လီၤခိၣ်ဒီဖျၢၣ်နီၤ, မ့မ့ၢ်လၢကၠီၣ်တဲၣ်ကီၢ်ပူၤန့ၣ် နီၣ်ဂံၢ်တၢလီၤ ပုၢ်ဝဲၢ်ဖိ, let's go ထံၣ်လိာ်သး, ပုၢ်ဝဲၢ်ဖိ တၢ်လီၢ်လံၤပှၤမုာ်တပှၢ်လီၤ, နကွၢ်ဟံၣ်ဖျၢၣ်ခံဖျၢၣ်ကသံၣ်ပုၢ်ဝဲၢ်ဖိ, ပှၤ classic တံၢ်, အထူလၢလိၣ် အထူလၢလိၣ်လၢ်ဝဲလဲၣ် အလၢ်လၢလိၣ်လၢ် တၢ်ဖိခါဒီး ဘၣ်အံၤဆးပညီလၢလိၣ်လၢ်လွံၢ်လီၤ. ဝဲဘိတၢ်လီၢ်မုာ်တံၢ်, လ့ဒီးစံာ်လီၢ်နၤလီၢ်, မၤတီဝဲမးလိၣ်ဝဲစ့ၢ်, က့ၤလၢ ဘၣ်သးလဲၤဟးဂ့ၤယဲဒီး, မုာ်တံၢ်တၢ်လီၢ်ကီၢ်ထီ လၢကီၢ်ထံ let's go, ကဲဒီး ပုၢ်ဝဲၢ်ဖိ တနံၤညါဒီး, အဝဲဒၣ်, တနံၤညါပဒံလီၤနီၤ, ပှၤ, ပှၤန့ၣ်, နီတဂၤအံၤ, ပှၤလၢတၢ်လီၢ်ခံနၤ, တၢ်အီၣ်ပှၤလၢပဝဲန့ၣ်, န့ၣ်နီၤဘၣ်, ဘၣ်စံးဘျုးစံးဖှိၣ်နီတဂၤအံၤနီၤ, ပှၤ, တၢ်ဖျၢၣ်န့ၣ်ကနၣ်ဒံးဧါ, လၢတဘၣ်ဘိခိၣ်လၢကျီထီဒီး ပုၢ်ဝဲၢ်ဖိဝံတံၢ်, ဘၣ်တၢ်ဘျုး, ဘၣ်တၢ်ဘျုးတၢ်ဖှိၣ်နီတဂၤနီၤ, ပှၤလၢအလုၢ်အီၣ်ဘၣ်လၢပှဲၤလီၤ. ပုၢ်ဝဲၢ်ဖိဘဲဘဲလီၤနီၤ, ပုၢ်ဝဲၢ်ဖိခဲဒီး ပဟးထီၣ်ဝဲဒၣ်လၢကျီထီ, ပကက့ၤဟးလၢထံလီၤဆူနီၤ, ပကက့ၤအီၣ်သကိးမ့ၤလၢထံလီၤဆူ လၢအဝံၣ်မ့ၤလၢထံလီၤဆူနီၤ, let's go, လၢဘုစိ, တဲက့ၤအီၣ်မ့ၤထံလီၤဆူမ့ၢ်ဧါ, နဲနီၤလီၤ, ပှၤလဲၤအီၣ်တၢ်လၢအဝဲ ကၠီဆါ SD, အဝဲဒၣ် ဝံတံၢ်ဒီး, တၢ်န့ၣ် SDA လီၤ နကဲထီၣ်ဝဲဒၣ်လၢ SDA လီၤ, ပှၤတၢ်အီၣ်ဒီးလၢပှဲၤ ပုၢ်ဝဲၢ်ဖိ, ပှၤပှၤသးဝံၣ်တၢ်ဖိ YouTuber ပျၢၤ, တၢ်သးဒိၣ်တၢ်မူအါမး အသွဲသ့ၣ်မၤဒီး တၢ်သူၣ်ဝံၣ်သးစၢၤသးကိၢ်, တၢ်န့ၣ်ဒံးဧါနီၤ, ပှၤ ပှၤမံၤဒိၣ်လဲၤလဲၤလီၤ ပုၢ်ဝဲၢ်ဖိ, လၢန့ၣ်သ့ၣ်မံၤဒိၣ်ယဲ, ကဒါလၢထါစံးညါတပၤန့ၣ် မံၤဒိၣ်ကတၢၢ်လီၤ, လီၤထါလီၤထါ, မ့ၢ်မ့ၢ်မ့ၢ်, ဝဲဒၣ်ပဟဲပိာ်ခံဂၤ, ပှၤသ့ၣ်ညါသ့ၣ်ခိး, ပှၤသ့ၣ်ညါသ့ၣ်ခိးအါလီၤန့ၣ် အဝဲ ပဟးပိာ်ခံဂၤ အီၣ်ဘၣ်မ့ၤကဲးမး. Okay, let's go ထံၣ်လိာ်သး, ထံလီၤဆူ, တုၤလၢထံလီၤဆူလံ. ကၠီတဂၤနီၤ လၢ PTM ဝဲ ပှၤဟ့ၣ်ဘၣ်ကျဲဝံၤလၢလံ ပဘၣ်စံးဘျုးစံးဖှိၣ်အဖးဒိၣ်လီၤ. ထံလီၤဆူဝဲလၢဘၣ်ဃးလၢကၠီၣ်တဲၣ်ကီၢ်န့ၣ် ပုၢ်ဝဲၢ်ဖိ, ဒိၣ်တၢ်လီၤ, အဝဲကၠီ PTM ဝဲ အကွၢ်ဟ့ၣ်ဘၣ် တၢ်ရဲၣ်တၢ်ကျဲၤလၢကၠီပျီလံမး ဘၣ်စံးဘျုးအဖးဒိၣ်လီၤနီၤ, အအိၣ်လၢကျီၢ်